နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်, ယဆိကမိၣ်သးဘၣ်ဒီးအဝဲတၢ်ဒီၣ်တဲာ်မ့ၣ်အူဖးဆါ လၢအကဲထီၣ်ဝဲဒၣ်အသးတဘျီညါအံၤ ဘၣ်ဒီးကကဲထီၣ်ဘၣ်ယၤတၢ်ဂ့ၢ်ဖးဒိၣ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်ကစီၣ်န့ၣ်ဒီးဟဲနုာ်လီၤဝဲဒၣ် တၢ်ပိာ်မုၣ်တဂၤ အဝဲသူဝဲဒၣ်အ Facebook အ page မံၤလၢ Nati Love Myanmar အဝဲလဲၤနၢ်ဟူဝဲဒၣ်တၢ်ကစီၣ်ဖဲလဲၣ်သ့ၣ်ညါဘၣ် တဲဝဲဒၣ်လၢဂီၤန့ၣ် ဘၣ်တဘၣ်တဲဝဲဒၣ် လၢရၤမတံအဝ့ၢ်ပူၤန့ၣ် ပှၤကပာ်ဖျါထီၣ်သးကအိၣ်ဝဲဒၣ်အဂၤ 3000 ဃၣ်ဃၣ်, တၢ်ဂ့ၢ်လၢကပာ်ဖျါထီၣ်ဝဲဒၣ်သးန့ၣ် မ့ၢ်ဝဲဒၣ် ထီဒါဝဲဒၣ်ယိၤအတၢ်ပံးဝဲဒၣ်သိ မ့ၣ်အူသ့ၣ်တဖၣ်အံၤအဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ် တၢ်ဂ့ၢ်တခါအံၤန့ၣ်ဒီး PPTV န့ၣ် အဝဲဒၣ် လဲၤဟံးန့ၢ်ဝဲဒၣ် Nati Love Myanmar အတၢ်ကွဲးတခါ, အဝဲဟံးန့ၢ်ဝဲဒၣ်တၢ်ကစီၣ်န့ၣ်ဒီး အကွဲးလီၤဝဲဒၣ်အခိၣ်တီယကါအံၤ တဲဝဲဒၣ် ยืนยันข้อมูล ชาวเมียวดีเตรียมประท้วงพรุ่งนี้เช้า สร้างกระแสกดดันหลังถูกตัดไฟ တဲဝဲဒၣ်လၢ confirm တၢ်ဂ့ၢ်တၢ်ကျိၤလံ တဲဝဲဒၣ်လၢဂီၤတနံၤ ပှၤရၤမတံဝ့ၢ်ဖိ ကဟဲပာ်ဖျါထီၣ်သးလၢဂီၤမုၢ်ဂီၤခီလီၤ. ကဆီၣ်သနံးဝဲဒၣ်ယိၤပဒိၣ်ဘၣ်ဃးဒီး အတၢ်ဒီၣ်တဲာ်ဖၠးတဲာ်ကွံာ်ဝဲဒၣ်သိဒီးမ့ၣ်အူသ့ၣ်တဖၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 7/2/2025 ဖဲမုၢ်နၤခီ 8 နၣ်ရံၣ် 42 မံးနံးဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ် အခိၣ်တီဖီလာ်တဲဝဲဒၣ်လၢ confirm လံ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကဲထီၣ်အသးလီၤတံၢ်လီၤဆဲး လၢဂီၤတနံၤန့ၣ် တဲဝဲဒၣ်ပှၤရၤမတံဖိ ကပာ်ဖျါထီၣ်အသးလၢဂီၤလီၤ. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒုး မ့ၢ်ဝဲကဆီၣ်သနံးဝဲဒၣ်ယိၤ လၢယိၤဒီၣ်တဲာ်ကွံာ်ဝဲဒၣ်မ့ၣ်အူ internet ဒီးသိသ့ၣ်တဖၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် ကွဲးဒီးဝဲဒၣ်ဆူမဲာ်ညါတဲဝဲဒၣ် တၢ်ပိာ်မုၣ်တဂၤအမံၤလၢ အီရဝံ တၢမံစံ တၢမံစံ အဝဲကဲဝဲဒၣ် page အကစၢ်န့ၣ် Nati Love Myanmar အကစၢ် အဝဲ post လီၤဝဲဒၣ်လၢအ page ပူၤန့ၣ် လၢယိၤကျိာ်ကွဲးဝဲဒၣ် ลือสนั่น เมียวดี ชาวบ้านเตรียมประท้วงพรุ่งนี้เช้า ร้องชะลอนำเข้าสินค้าไทย ตอบโต้ไทยหยุดขายแก๊สน้ำมัน มุ่งหน้าสู่สะพาน 1-2 แถมคอมเมนต์ต่อใต้โพสต์ดังกล่าวว่ามีเบื้องหลังเบื้องลึกไปอีก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲဒၣ် Nati Love Myanmar post လီၤဝဲတဲဝဲဒၣ် တၢ်ဂ့ၢ်တၢ်ကျိၤသီၣ်ထီၣ်သဲထီၣ်လၢဂီၤတနံၤ ပှၤရၤမတံဖိ ကပာ်ဖျါထီၣ်အသးတဲဝဲဒၣ် အတၢ်ပာ်ဖျါထီၣ်သးန့ၣ် မၢဝဲဒၣ်ပယီၤပဒိၣ်မၤကၣ်ကဒါက့ၤယိၤ, မၤကၣ်က့ၤယိၤဒ်လဲၣ် တဲဝဲဒၣ်သုတ order လီၤယိၤအတၢ်ဖိတၢ်လံၤနီတမံၤတဂ့ၤ, ပတမၤပတအီၣ်ယိၤအတၢ်ဖိတၢ်လံၤဘၣ် တဲဝဲ. တၢ်ဂ့ၢ်န့ၣ်ဒီးမ့ၢ်ဝဲဒၣ် တၢ်မၤကၣ်ဝဲဒၣ်ယိၤ လၢယိၤပံးကွံာ်ဝဲဒၣ်အဝဲဒၣ် အမ့ၣ်အူဒီးအသိကျဲသ့ၣ်တဖၣ်န့ၣ်လီၤ. ဝံၤဘျီလၢဂီၤတနံၤန့ၣ် ပှၤရၤမတံဖိ ကဘၣ်အဂၤ 3000 န့ၣ် ကပိာ်ထီၣ်လီၤဝဲဒၣ်ခံ ကလဲၤဝဲဒၣ်လၢတၢ်ရ့လိာ်မုာ်လိာ်တိၤခိၣ်တဘိ ဝံၤဘျီန့ၣ်ဒီးကလဲၤဝဲဒၣ်ဆူခံဘိတဘိန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢ Nati Love Myanmar ကွဲးလီၤဃာ်ဝဲ ဝံၤဘျီန့ၣ် အဝဲဒၣ် Nati Love Myanmar န့ၣ်ဒီး အဝဲကတိၤအါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ပှၤလၢကပာ်ဖျါထီၣ်သးလၢတၢ်တဘျီညါအံၤန့ၣ်ဒီး အသုဝဲသ့ၣ်တဖၣ်န့ၣ် ကွဲးထီၣ်ဝဲဒၣ်လံာ် ကွဲးထီၣ်ဝဲဒၣ်လဲၢ်, ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢကီၢ်ပယီၤခါခါအံၤန့ၣ် နပာ်ဖျါထီၣ်သးတန့ၢ်ဘၣ်, ကမၣ်ဝဲဒၣ်ထံကီၢ်တၢ်သိၣ်တၢ်သီ တညီဒ်သိးလၢညါဘၣ်. အဃိသတးဒီးန့ၣ် ပှၤလၢကပာ်ဖျါထီၣ်သးသ့ၣ်တဖၣ်န့ၣ်ဒီး ကဘၣ်ဃ့ထီၣ်ဝဲဒၣ်တၢ်ခွဲးတၢ်ယာ်, ကဘၣ်ကွဲးထီၣ်ဝဲဒၣ်လံာ်န့ၣ်လီၤ. ဝံၤဘျီန့ၣ် နၢ်တံၢ်တဲဝဲဒၣ် မၠၣ်ဝတံၤအဝ့ၢ်ပူၤ ရၤမတံအဝ့ၢ်ပူၤန့ၣ် ပှၤအါဒၣ်တၢ်တက့ၢ်န့ၣ် မ့ၢ်ပှၤကူဖိ ပှၤကညီဖိ မ့ၢ် Karen မ့ၢ်နီၤ, ပှၤကညီဖိလီၤ တဲဝဲဒၣ်. အဃိသတးဒီးန့ၣ် တၢ်ပာ်ဖျါထီၣ်သးတဘျီညါအံၤဘၣ်တဘၣ် အဂ့ၢ်အကျိၤကဘၣ်အိၣ်, အဂ့ၢ်အကျိၤကအိၣ်ဒ်လဲၣ်န့ၣ် တဲဝဲဒၣ်ဘၣ်တဘၣ် ပှၤသဝီဖိသ့ၣ်တဖၣ်န့ၣ် ကဘၣ်တၢ်သူအီၣ်ပှၤသဝီဖိသ့ၣ်တဖၣ်အံၤ ဒ်သိးဒီးကမၤန့ၢ်ခဲးတၢ်လၢပှၤလၢတပာ်ဖျါထီၣ်သးသ့ၣ်တဖၣ်အဂီၢ်ဘၣ်န့ၣ်လီၤ. အခီပညီကဲယၤ ယဘၣ်ကိၢ်ဘၣ်ဂီၤဒိၣ်မး လၢယိၤအတၢ်ပံးမ့ၣ်အူပံးဖးဆါပံးသိတဘျီညါအံၤန့ၣ် ယမ့ၢ်လဲၤပာ်ဖျါထီၣ်သးန့ၣ် အဖျါတဂ့ၤဘၣ်. အဃိသတးန့ၣ် ယဆၢၣ်သၢအီၣ်ပှၤသဝီဖိသ့ၣ်တဖၣ်အံၤန့ၣ် မၢပှၤသဝီဖိလဲၤပာ်ဖျါထီၣ်သးန့ၢ်ခဲးလၢယဂီၢ် ဖျါဒၣ်ဝဲလၢပှၤသဝီဖိအတၢ်ဟူးတၢ်ဂဲၤတဖျါလၢယၤဘၣ်န့ၣ်လီၤ. အဃိသတးဒီး Nati Love Myanmar တဲဝဲဒၣ်ဘၣ်တဘၣ် ပှၤအိၣ်လၢပှၤသဝီဖိသ့ၣ်တဖၣ်အလီၢ်ခံကဘၣ်အိၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢဂီၤတနံၤ တၢ်ပာ်ဖျါထီၣ်သးမ့ၢ်အိၣ်နီၢ်ကီၢ်သပှၢ်ကတၢၢ်န့ၣ် မၢပှၤမၤတၢ်ကစီၣ်သ့ၣ်တဖၣ်န့ၣ် လိၤဆဲးပၠးကွၢ်ထံၣ် ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်အံၤန့ၣ် မ့ၢ်အမ့ၢ်ပှၤသဝီဖိဧါ, မ့တမ့ၢ်ဘၣ်ဃီန့ၣ် ဘၣ်တၢ်ငါအီၤ မၢအဟဲပာ်ဖျါထီၣ်သးခီဧါ တဲဝဲဒၣ်. ဒ်သိးလၢပသ့ၣ်ညါအသိးလီၤ ခဲခါအံၤ ရၤမတံန့ၣ် တၢ်ကီတၢ်ခဲကဲထီၣ်အသးဒိၣ်မး လီၤဆီဒၣ်တၢ်သိ ပှၤသဝီဖိသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဒိၣ်န့ၢ်မ့ၣ်အူတဟဲဒံးဘၣ်. အခီပညီမ့ၣ်အူတဟဲဘၣ်န့ၣ် နသူအီၤ အဝဲဒၣ်သ့ၣ်မုၣ်မဒုမတၤသ့ၣ်သ့ဒံး မ့မ့ၢ်လၢသိလိၣ်ဘၣ်ခါန့ၣ် ဒုးတၢ်ကွၢ်ကးလံတဲဝဲဒၣ်. အဃိသတးဒီးန့ၣ် တဲဝဲ ဘၣ်ကိၢ်ဘၣ်ဂီၤခီဖျိလၢသိအဂ့ၢ်အကျိၤန့ၣ် ဒိၣ်နီၣ်ဒံးတၢ်ဂ့ၢ်တၢ်ကျိၤအဂၤလီၤ. မ့ၢ်ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်လၢပှၤတရူးဖိသ့ၣ်တဖၣ်န့ၣ် ပှၤလၢအကျိၣ်အိၣ်စ့အိၣ်သ့ၣ်တဖၣ်န့ၣ် အသုဝဲတဘၣ်ကိၢ်ဘၣ်ဂီၤလၢမ့ၣ်အူဘၣ်. ဘၣ်မနုၤအဃိသတးလဲၣ် တဲဝဲပှၤသ့ၣ်တဖၣ်န့ၣ် ပှ့ၤပာ်စၢၤမ့ၣ်အူစဲး ပှ့ၤပာ်စၢၤသိဒီဒူၣ်ဒီထၢ အဝံသးစူၤ ပှ့ၤပာ်စၢၤမ့ၣ်အူစဲးဝံၤဘျီန့ၣ် ပှ့ၤပာ်စၢၤ solar cell သ့ၣ်တဖၣ် ကတဲာ်ကတီၤဃာ်အသးတဘျုးလါလံတဲဝဲ. အဃိသတးဒီးန့ၣ် တဲဝဲဒၣ် ပှၤလၢအပှ့ၤဃာ်တၢ်သ့ၣ်တဖၣ်အံၤန့ၣ်ဒီး မ့ၢ်ဝဲဒၣ်တဲ အဝဲကွဲးဝဲဒၣ် ပ့ကၠံထီ လၢကရံၣ်ထီ မ့ၢ်ဝဲဒၣ်တရူး လၢအမၤအီၣ်မုၢ်ကျိၤဝဲၤကွာ်တကဆှီဘၣ် ဒီးပှၤကညီလၢမၤအီၣ်မုၢ်ကျိၤဝဲၤကွာ်တကဆှီဘၣ်သ့ၣ်တဖၣ်န့ၣ်လီၤ. ခီပညီတဲဝဲပှၤသ့ၣ်တဖၣ်မ့ၢ်ပှၤလၢအိၣ်ဒီးကျိၣ်အိၣ်ဒီးစ့ ပှ့ၤပာ်စၢၤ မ့ၣ်အူဖးဆါအပီၣ်လီၤခဲလၢာ်လံ မ့မ့ၢ်လၢသိန့ၣ် တၢ်ကီတၢ်ခဲကဲထီၣ်လၢအသုဝဲသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဝံၤဘျီန့ၣ် တဲဝဲဒၣ် เนื่องจากเรื่องน้ำมันและไฟ ปัญหาอินเทอร์เน็ตก็เช่นเดียวกัน แต่ก็ทราบว่าสัญญาณโทรศัพท์ก็ยังใช้ได้ သိဒီးမ့ၣ်အူတၢ်ကီတၢ်ခဲန့ၣ် ပိာ်ထွဲထီၣ်ခံဝံၤလံ internet သနာ်က့ တဲဝဲဒၣ်တၢ်ကီတၢ်ခဲအိၣ်စ့ၢ်ကီး ဘၣ်ဆၣ်သနာ်က့ တဲဝဲပသ့ၣ်ညါဘၣ်တၢ်လၢ internet အတၢ်ကီတၢ်ခဲန့ၣ် တဒိၣ်ထဲန့ၣ်တဘၣ် ဘၣ်မနုၤအဃိသတးလဲၣ် လၢန့ၣ်တပၤပှၤသူဝဲဒၣ် Starlink လၢ Elon Musk အတၢ် အဃိသတးန့ၣ် တဲဝဲဒၣ် တၢ်ကဒီၣ်တဲာ်ဖၠးတဲာ်ဝဲဒၣ်မ့ၣ်အူ internet ဒီးသိတဘျီညါအံၤန့ၣ် တကးဒံးဘၣ် လၢယိၤတကပၤနီၢ်ကီၢ်န့ၣ် ကဘၣ်လူၤဃိထံဝဲဒၣ်ဒံး ပှၤလၢအကဲထီၣ်ဝဲဒၣ်တရူး အမၤအီၣ်မုၢ်ကျိၤဝဲၤကွာ်တကဆှီဘၣ်သ့ၣ်တဖၣ်န့ၣ် အစုဒုၣ်စုတီၤ ဒ်အမ့ၢ်ပှၤလၢ အစံၣ်န့ၢ်ခဲးတၢ် ပှၤလၢသူ book bank သ့ၣ်တဖၣ် ပှၤလၢ အကဲထီၣ်တရူးစုတရူးခီၣ်သ့ၣ်တဖၣ် နဘၣ်လူၤဖီၣ်နဘၣ်လူၤစၢကိးနီၢ်ဂၤဒဲးလီၤ တဲဝဲဒၣ် ဝံၤဘျီန့ၣ် ဒ်သိးဒီးအဝဲဒၣ်လၢမဲၢ်စးတကပၤန့ၣ် နၢ်ဟူဘၣ်ဝဲဒၣ်လၢ အသုဝဲသ့ၣ်တဖၣ်ကဟဲက့ၤသူဝဲဒၣ် လီမ့ၣ်အူအဂံၢ်အဘါလၢအသူဝဲဒၣ်လၢသွဲၣ်လးသ့ၣ်တဖၣ်န့ၣ်လီၤ. တၢ်လၢလၢသွဲၣ်လးအလီမ့ၣ်အူန့ၣ် ဘၣ်တၢ်တြီဝဲဒၣ်လၢဟီၣ်ခိၣ်ဒီဖျၢၣ် ဘၣ်မနုၤအဃိသတးလဲၣ် အခုၣ်ဒီနံၤဒီနၤ ကဲထီၣ်တၢ်ကမူၣ် ကဲထီၣ်တၢ်ကဖ့ ဘၣ်ဒိဘၣ်ထံး ပှၤပသူၣ်ပှၤကလ့ၢ်ပှၤကမီသ့ၣ်တဖၣ်န့ၣ် ရးမးအဃိသတးဒီးဘၣ်တၢ်တြီဝဲ အဃိန့ၣ်ဒီးပှၤစးထီၣ်သူက့ၤဝဲဒၣ်လၢ gas သ့ၣ်တဖၣ် လၢသိသ့ၣ်တဖၣ် တၢ်ဘၣ်ဒိဘၣ်ထံးလၢနီၢ်ခိစှၤဝဲဒၣ်တစဲးဖိန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် လၢတၢ်ဆံၣ်လ့ၤတပၤဘၣ်တဘၣ် အသုဝဲသ့ၣ်တဖၣ်ကဟဲက့ၤသူကဒါက့ၤဝဲ လၢသွဲၣ်လးအလီမ့ၣ်အူစဲးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲ จับตาเมียนมาลุกฮือ นัดรวมตัวกัน 3,000 คน ที่สะพานมิตรภาพไทยเมียนมา ပာ်သူၣ်ပာ်သးလၢဂီၤတနံၤအဂၤ 3000 တဲဝဲဒၣ် ကဟဲပာ်ဖျါထီၣ်သး လၢတၢ်ရ့လိာ်မုာ်လိာ်ယိၤဒီးပယီၤအတိၤတၢဒီးခံန့ၣ်လီၤ. တၢ်ကစီၣ်ကွဲးဖျါထီၣ်ကဒီးဝဲတဲဝဲဒၣ်တနံၤညါအံၤ 7/2/2025 တၢ်ဟူးတၢ်ဂဲၤလၢတိၤန့ၣ် တဲဝဲဒၣ်လၢစးထီၣ်မ့ၢ်လၢယိၤပဒိၣ်ပံးဃာ်ဝဲဒၣ်မ့ၣ်အူဖးဆါဒီးထံသ့ၣ်တဖၣ်န့ၣ် ဒ်သိးလၢတၢ်ကလုၢ်လီၤဝဲဒၣ်ဖဲလါထီၣ် 5 သီအသိးန့ၣ် တၢ်ကစီၣ်ဟးထီၣ်လံ တဲဝဲဒၣ်လၢဂီၤတနံၤလါထီၣ် 8 သီ တၢ်ဆၢကတီၢ် 8 နၣ်ရံၣ်တခီ ပှၤကီၢ်ပယီၤဖိသ့ၣ်တဖၣ် လၢအဘၣ်ဒိဘၣ်ထံးလၢတၢ်ပံးကွံာ်ဝဲဒၣ်မ့ၣ်အူဖးဆါဒီးသိတဘျီညါအံၤ အသုဝဲသ့ၣ်တဖၣ်ကပာ်ဖှိၣ်ထီၣ်အသး လၢတၢ်ရ့လိာ်မုာ်လိာ်တိၤအနီၣ်ဂံၢ်တၢဒီးနီၣ်ဂံၢ်ခံ လၢကညီကီၢ်တကပၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် ကစးထီၣ်ပာ်ဖှိၣ်ထီၣ်အသးဆိပာ်စၢၤလၢရၤမတံအတၢ်ဆါဟံၣ်မဲာ်ညါ ဝံၤဘျီန့ၣ် အသုဝဲကဟးဝဲဒၣ်လၢခီၣ် ကဟးဝဲဒၣ်လၢခီၣ်ဝံၤဘျီန့ၣ် ကဟဲဝဲဒၣ်လၢတၢ်ရ့လိာ်မုာ်လိာ်တိၤတိခိၣ်တဘိ ဝံၤဘျီန့ၣ်ဒီး ကလဲၤကဒီးဝဲဒၣ်ဆူတၢ်ရ့လိာ်မုာ်လိာ်တိၤခံဘိတဘိန့ၣ်လီၤ. ဃ့ထီၣ်ဝဲဒၣ်လၢယိၤပဒိၣ် တဲဝဲဒၣ်ဒ်အံၤ ကွဲးဝဲဒၣ် พร้อมเรียกร้องให้ทางการเมียนมาประสานงานกับรัฐบาลไทยในการแก้ไขปัญหาผลกระทบที่เกิดขึ้นกับประชาชนชาวเมียนมาอย่างเร่งด่วน ကဆီၣ်သနံးဝဲဒၣ်ပယီၤပဒိၣ် တဲဝဲဒၣ်မၢပယီၤပဒိၣ်န့ၣ် ဆဲးကျိးဆဲးကျၢလိာ်သးဒီးယိၤပဒိၣ် မၢဃဲၣ်လီၤဘှါရှဲက့ၤတၢ်ဂ့ၢ်ကီလၢအကဲထီၣ်သးလၢဆၢကတီၢ်နၣ်ရံၣ်ခဲခါအံၤ လၢအဆိအချ့တက့ၢ်. တၢ်ဂ့ၢ်ကီလၢအကဲထီၣ်ခဲအံၤန့ၣ်ဒီး ခီပညီမ့ၣ်အူဖးဆါတဟဲဘၣ် သိတအိၣ်ဘၣ်သ့ၣ်တဖၣ်အဂ့ၢ်အကျိၤန့ၣ်လီၤ. မၢအသုဝဲအပဒိၣ် ခီပညီပယီၤပဒိၣ် ကျဲၤလိာ်သးဒီးယိၤမ့ချ့ ဃဲၣ်လီၤဘှါရှဲက့ၤမ့ချ့န့ၣ်တက့ၢ်. ဝံၤဘျီန့ၣ် တဲဝဲဒၣ်ပှၤလၢကဟဲပာ်ဖျါထီၣ်သး ပှၤလၢကတီခိၣ်ရိၣ်မဲ လၢတၢ်ပာ်ဖျါထီၣ်သးတဘျီညါအံၤန့ၣ် အိၣ်ဝဲဒၣ်ခံဂၤ တိခိၣ်တဂၤန့ၣ် အမံၤဝဲဒၣ်လၢ အူတူရ့ၣ်မ့ၣ်ထိ ခံ ခံဂၤတဂၤန့ၣ် ဦးကျော်ကျော် နီၤ ပှၤခံဂၤအံၤန့ၣ် အသုဝဲသ့ၣ်တဖၣ်ကမ့ၢ်တၢ်မိၢ်တၢ်ပၢ် ကမ့ၢ်တၢ်ခိၣ် နီၤ ကကတိၤ ကဖဲကဖီထီၣ်ဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် အသူၣ်အသးတဲဝဲဒၣ်ကကန့ၣ်န့ၣ် နီၤ ဦးသူရိန်မင်းထွန်း ဒီး ဦးကျော်ကျော် န့ၣ် အသုဝဲသ့ၣ်တဖၣ် ကစးထီၣ်ပာ်ဖျါထီၣ်ဝဲဒၣ်သးလဲၤဆၢထၢၣ်တဲတၢ်လၢဂီၤခီ 9 နၣ်ရံၣ်န့ၣ်လီၤ. အတၢ်န့ၣ်လီၤတံၢ်လီၤဆဲးညီဖဲန့ၣ်ဒီး ဝံၤဘျီန့ၣ် ဘၣ်တၢ်တယာ်ဝဲပှၤသဝီဖိကအိၣ်ဂၤ 3000 လၢကဟဲဟူးဂဲၤဝဲဒၣ်လၢတၢ်တဘျီညါအံၤ တၢ်ရဲၣ်တၢ်ကျဲၤစးထီၣ် 8 နၣ်ရံၣ်တခီ နီၤ ဒီးဘၣ်တၢ်တယာ်ဝဲဒၣ်တၢ်ဟူးတၢ်ဂဲၤကဝံၤဝဲဒၣ်လၢ မုၢ်ထူၣ် 12 နၣ်ရံၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ နီၤ တၢ်လီၢ်တၢ်ကျဲလၢအသုဝဲသ့ၣ်တဖၣ်ကလဲၤဝဲဒၣ်ဘၣ်ကျဲန့ၣ်အီၤ နီၤ จุดเริ่มต้นเคลื่อนขบวนเริ่มจากตรงสวนสาธารณะเมียะซาน နီၤ ကစးထီၣ်ဝဲဒၣ်ဖဲ เมียะซาน မတၤလဲၣ်သ့ၣ်ညါကိးဝဲဒၣ် နီၤ ဝံၤဘျီန့ၣ်ဒီးကလဲၤဝဲဒၣ်လၢတိၤတိခိၣ်တဘိ နီၤ ကလဲၤဝဲဒၣ် ဝံၤဘျီန့ၣ်ဒီးလၢတၢ်ဆါဟံၣ် ဝံၤဘျီန့ၣ်ဒီးကျဲကိးဝဲဒၣ် ဘယ့ၣ်နီၣ်အကျဲ ဝံၤဘျီန့ၣ်ဒီးကလဲၤဝဲဒၣ်လၢတိၤခံဘိတဘိ ကသူဝဲဒၣ်ကျဲ เมียะยะตนา ဝံၤဘျီန့ၣ်ဒီး ဘိကၠိၣ်အကျဲ ဝံၤဘျီန့ၣ် ရှံကၠံယံ ရှံကၠံယံအကျဲ ဝံသးစူၤပှၤအိၣ်ရၤမတံဆူၣ်နၤကျဲသ့ၣ်တဖၣ်သုကသ့ၣ်ညါ ယဲယကိးတဘၣ်ဘၣ်. ဝံၤဘျီန့ၣ်ဒီးကလဲၤဝဲဒၣ်ဆူယ့ၤပူၤ လဲၤကဒါက့ၤလၢကျဲ အဝံသးစူၤတိၤ တၢ်ရ့လိာ်မုာ်လိာ်ခံဘိတဘိန့ၣ်လီၤ. အဝဲန့ၣ် PPTV online ကွဲးလီၤဃာ်ဝဲဒၣ်ဒ်န့ၣ် ဝံၤဘျီန့ၣ် ပကလဲၤကွၢ်ကဒါက့ၤလၢအဝဲဒၣ် Nati Love Myanmar အဝဲကွဲးလီၤဝဲဒၣ် လၢအနီၢ်ကစၢ်ဒၣ်ဝဲအ Facebook တစဲးဖိခီၣ်ထံးဖိနီၤ ကွဲးလီၤဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢယိၤကျိာ် เบื้องลึกม็อบเมียวดีปะทุ พรุ่งนี้ 9 โมงเช้า ไฟหนุนรัฐบาลทหารจ่อปิดสะพาน 1 2 กดดันไทย တဲဝဲဒၣ်သုဝဲသ့ၣ်တဖၣ်ကပာ်ဖှိၣ်လၢရၤ 8 နၣ်ရံၣ် ဘၣ်တဘၣ်ကပံးကွံာ်ဝဲဒၣ်တၢ်ရ့လိာ်မုာ်လိာ်တိၤတိခိၣ်တဘိဒီးခံဘိတဘိခဲလၢာ် ဒ်သိးလၢကဆီၣ်သနံးဝဲဒၣ်ယိၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် แกนนำม็อบ สายแข็ง တဲဝဲဒၣ် ပှၤလၢကပာ်ဖျါထီၣ်သးအခိၣ်လၢတၢ်တဘျီညါအံၤ တဲဝဲဒၣ်မ့ၢ်ပှၤလၢ เป็นฝ่ายรัฐบาลทหารมินอ่องหล่าย เป็นฝ่ายหนุนรัฐบาลมินอ่องหล่าย แถมสนิทแนบแน่นกับทหารกะเหรี่ยง တဲဝဲဒၣ်ပှၤလၢကပာ်ဖျါထီၣ်သး မ့ၢ်ကီးယကိးခံအူန့ၣ် အူမတၤလဲၣ် ယတိၢ်မံၤတန့ၢ်လၢၤဘၣ် ခံအူန့ၣ် တဲဝဲဒၣ်မ့ၢ်ပှၤလၢအဆီၣ်ထွဲပယီၤသုး မင်းအောင်လှိုင် လၢာ်သူၣ်လၢာ်သးလီၤ. ဒီးမ့ၢ်စ့ၢ်ကီးပှၤလၢအရ့လိာ်မုာ်လိာ်အသးဒီးပှၤကညီစိၤတၢ်စုကဝဲၤအခိၣ်အနၢ်လၢအိၣ်လၢန့ၣ်တကပၤန့ၣ်လီၤ. တဲဝဲဒၣ် ဝံၤဘျီန့ၣ် တဲဝဲဒၣ် เบื้องหลังการประท้วงถูกมองว่าเป็นเกมของฝ่ายถืออาวุธ ใช้ประชาชนเป็นเครื่องมือกดดันไทย တဲဝဲဒၣ်လၢတၢ်ပာ်ဖျါထီၣ်သးတဘျီညါအံၤန့ၣ် ဘၣ်တၢ်ကွၢ်ဝဲဒၣ်အဝဲအံၤ မ့ၢ်ဝဲဒၣ်တၢ်သူဝဲဒၣ်ပှၤကမျၢၢ် လၢကဆီၣ်သနံးဝဲဒၣ် ယိၤတကပၤ ဖဲ ယိၤပတုာ်ကွံာ်ဝဲဒၣ်သိမ့ၣ်အူဒီး gas ဝံၤ gas သ့ၣ်တဖၣ်ဝံၤအလီၢ်ခံန့ၣ်လီၤ. တဲဝဲဒၣ် ဝံၤဘျီန့ၣ် တဲဝဲဒၣ် ยุทธศาสตร์ตอบโต้ หากกดดันไม่สำเร็จ อาจจะยกระดับให้ไทยต้องบีบกันเอง တဲဝဲဒၣ် အသုဝဲသ့ၣ်တဖၣ်တၢ်ဟူးတၢ်ဂဲၤလၢဂီၤမ့ၢ်တကဲထီၣ်ဘၣ်န့ၣ် အဝဲကမၤဝဲဒၣ်ဒ်သိးဒီးယိၤကဒဲကဒဲန့ၣ် ကဘံဘူစၢၤသၢအပတီၢ်တုၤလၢန့ၣ်ညါတဲဝဲ. ခဲခါအံၤန့ၣ် ဒ်ပကတဲတ့ၢ်မးလၢ ယိၤအတၢ်ထံၣ်န့ၣ် ကဲထီၣ်သးခံကပၤလံစ့ၢ်ကီး, ယိၤပှၤမၤအီၣ်ကျိၣ်မၤအီၣ်စ့ ယိၤပှၤမုၢ်ကျိၤဝဲၤကွာ်လၢမဲၢ်ဆီးသ့ၣ်တဖၣ်န့ၣ် ထံၣ်ဝဲဒၣ်တၢ်ကီတၢ်ခဲကဲထီၣ်သးလၢန့ၣ်တကပၤလံ. တၢ်မၤလဲၤမၤကၤသ့ၣ်တဖၣ်န့ၣ် အဆင်တပြေလၢၤဘၣ် လၢဝ့ၢ်ခံဖျၢၣ် မၠၣ်ဝတံၤဒီးအဝဲ မဲၢ်ဆီးအဘၢၣ်စၢၤ အဃိသတးဒီးန့ၣ် ယိၤပှၤဒိၣ်ကျိၣ်ဒိၣ်စ့လၢအမၤလဲၤမၤကၤတၢ်သ့ၣ်တဖၣ်န့ၣ် ခဲခါအံၤ လီၤဂာ်ဘၣ်ယၤလၢကတဲသကိးတၢ်ဒီးယိၤအပဒိၣ်ဆၢကတီၢ်နၣ်ရံၣ်ခဲခါအံၤဖဲအဆိကချ့စ့ၢ်ကီး အဃိသတးဒီးန့ၣ် လဲၤလိၤလိာ်သးဒီးပယီၤအတၢ်ဆီၣ်သနံး ပယီၤမ့ၢ်ဆီၣ်သနံးဝဲဒၣ်လၢန့ၣ်တကပၤန့ၣ် မ့ၢ်တကဲထီၣ်ပာ်ထီဘၣ် ကဆီၣ်သနံးဝဲဒၣ်လၢယိၤပှၤမၤအီၣ်ကျိၣ်မၤအီၣ်စ့မုၢ်ကျိၤဝဲၤကွာ်သ့ၣ်တဖၣ်အံၤ ဒ်သိးဒီးကလဲၤဟူးဂဲၤကဒါက့ၤ လၢအပဒိၣ်တကပၤန့ၣ်လီၤ. အခီပညီန့ၣ် ယိၤတကကိးယိၤ ကဘၣ်ငဲငါလီၤက့ၤသးဘၣ်ဃးဒီးတၢ်ဂ့ၢ်ကီတခါအံၤန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်တၢ်ဃ့ထီၣ်အိၣ်ဝဲဒၣ်သၢမျိုး တၢန့ၣ် ကပံးဃာ်ဝဲဒၣ်တိၤ တၢ်ရ့လိာ်မုာ်လိာ်နီၣ်ဂံၢ်တၢခံ ဝံၤဘျီန့ၣ်ဆူမဲာ်ညါတခါန့ၣ် ကပံးဃာ်ဝဲဒၣ် ကျဲလၢပှၤခီထီၣ်ခီလီၤဝဲဒၣ်လၢချံသ့ၣ်တဖၣ်န့ၣ် ခဲလၢာ်ခဲဆ့ တဘၣ်ဟဲနုာ်တဘၣ်လဲၤဃီၤ တဘၣ်လဲၤဆါတၢ်လၢန့ၣ်ပာ်နီတမံၤလၢၤဘၣ်. ဝံၤဘျီသၢခါတခါန့ၣ် အသုဝဲသ့ၣ်တဖၣ်က boycott ဝဲဒၣ် ယိၤအတၢ်ပီးတၢ်လီကိးမံၤကိးက့ဒဲး ယိၤမးမး ယိၤသိ ယိၤမတၤဒ်လဲၣ်သ့ၣ်ညါဘၣ် ကိးမံၤကိးက့ဒဲး ပတမၤပအီၣ်ယိၤတၢ်လၢၤဘၣ် တဲဝဲဒၣ်ဒ်န့ၣ်. အဝဲန့ၣ် နၢ်တံၢ်လၢ Myanmar ကွဲးအါထီၣ်ကဒီးဝဲဒၣ်ကကန့ၣ် ဝံၤဘျီန့ၣ် တယာ်ဝဲဒၣ်အဂၤ 3000 လၢပှၤကပာ်ဖျါသးလၢဂီၤတနံၤ အဃိသတးဒီးန့ၣ် တဲဝဲဒၣ် တၢ်လၢပဘၣ်ပာ်သးတဲဝဲဒၣ် มีการพูดถึงแต่เรื่องการตัดแก๊สตัดน้ำมัน แต่ไม่มีการพูดถึงเรื่องการตัดอินเทอร์เน็ต တဲဝဲပှၤလၢကပာ်ဖျါသးတခီညါအံၤန့ၣ် အဝဲကတိၤဒၣ်တၢ်ထဲလၢ တၢ်ပံးကွံာ်ဝဲဒၣ်မ့ၣ်အူ တၢ်ပံးကွံာ်ဝဲဒၣ်သိလီၤ. အဝံသးစူၤ တၢ်ပံးဝဲဒၣ် gas gas နာ်က့ဆါတန့ၢ်ဘၣ်နၤဧၢ ပှၤတဂၤ, gas လၢပှၤဖီၣ်မ့ၤဖီတံၤသ့ၣ်တဖၣ်န့ၣ် ဆါတန့ၢ်ဘၣ်. တၢ်တဲဝဲဒၣ်ထဲ gas ဒီးသိလီၤ ဘၣ်ဆၣ်နာ်က့ဒီး မ့ၣ်အူဒီး internet န့ၣ် ပှၤလၢအကပာ်ဖျါသးလၢဂီၤသ့ၣ်တဖၣ်န့ၣ် တထီၣ်ဘူးဝဲဒၣ်ဘၣ် တဲဝဲဒၣ်. အဝဲန့ၣ်ဒီးမ့ၢ်ကဒီးဝဲဒၣ်ဂ့ၢ်ဂီၢ်အူအတၢ်ကစီၣ်တခါ လၢယဟံးန့ၢ်ဒီးယဟဲတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. ယဆိကမိၣ်ယကမၤဂုာ်သုလၢ ပှၤကညီတၢ်ကစီၣ်တခါဒီး တၢ်ဟူးတၢ်ဂဲၤလၢပထံလီၢ်ကီၢ်ပူၤ ယလဲၤထံၣ်က့ၤတၢ်တခါဘျီဒီး ပဝံၤဒၣ်ဖဲန့ၣ်န့ၣ်, ပာ်သူၣ်ပာ်သးဆိပကလၢဂီၤတနံၤ မ့ၢ်ကမၤသးဒ်သိးဒီး အဝဲဒၣ် Nati Love Myanmar အဝဲဒိးန့ၢ်ဘၣ်တၢ်ကစီၣ်စ့ၢ်ကီးဧါ, မ့ၢ်ကဲထီၣ်ပာ်ထီၣ်ဘၣ်ဖုးလၢဂီၤတနံၤ ပကထံၣ်ဘၣ် ရၤမတံပူၤ ပှၤကပာ်ဖှိၣ်ထီၣ်ပှၤသး တကးန့ၣ်ဒံးအဂၤ 3000 ဘၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.